မဆါအံၤ အီးကထိဘၢၣ်လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ဆၣ် နိၣ်ဘီထံအသဝီ စဲးပထ့ဘၢၣ်လါထီၣ် 22 သီအနံၤ သုးမီၤစိရိၤပှၤသုးဖိဒီး BGF ပှၤသုးဖိပာ်ဖှိၣ်လီၤအသးအဂၤ 300 အသုးကျိၤဟဲထီၣ်အဃိ Black Dragon Column အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတုၤလၢ စဲးပထ့ဘၢၣ်လါထီၣ် 26 သီအနံၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ သံကွံာ်အဂၤ 10 ဒီး Black Dragon Column အပှၤသုးဖိတခီပၤ ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ယ့ၢ်ကီၢ်ဆၣ် အယူတၢ်အသဝီခိၣ်ထီၣ် ဝါကၠီကစၢၢ်အဖီလာ် ပှဲၤတၢ်လီၢ်ကဝီၤခီဒၣ် သုးမီၤစိရိၤပှၤသုးဖိလွံၢ်ဂၤန့ၣ် အီးကထိဘၢၣ်လါထီၣ် 1 သီ ဟါခီဆၢကတီၢ် ယ့ၣ်ပလူးအပှၤသုးဖိလဲၤခးသံကွံာ်အီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိ ဒီး ယ့ၣ်ပလူးအပှၤသုးဖိသ့ၣ်တဖၣ်န့ၣ် ဖဲအယူတၢ်အသဝီခိၣ်ထီၣ် ဝါကၠီကစၢၢ်အဖီလာ်တၢ်လီၢ်ကဝီၤ တၢ်ဒုးကဲထီၣ်တဘျီတဘျီအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကၤတခီပၤ TNLA ပၢတၢ်လီၢ်ကဝီၤလၢ နၢမတူၢ်အဝ့ၢ်ဖီခိၣ် နီၣ်ဂံၢ်ဃိးကဝီၤဒီးသီခါဖၠၣ်တၢ်လီၢ်ကဝီၤအကိးညါပူၤန့ၣ် အီးကထိဘၢၣ်လါထီၣ် 2 သီ မဆါအဂီၤခီ 9 နၣ်ရံၣ် 23 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်သၢဂၤဒီး ဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် လဲးပဒၣ်ကီၢ်ဆၣ် ကၠၢ်ယိၤကၠံအသဝီကိးညါပူၤ အီးကထိဘၢၣ်လါထီၣ် 1 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်လဲၤထၢဝဲဒၣ် သုးတၢ်သိၣ်လိအဂီၢ်ကျိၣ်စ့သ့ၣ်တဖၣ်ဒီး ဟဲက့ၤလီၤပှၤသုးဖိအဂၤ 20 လၢအဘျဲၣ်အသုးကျိၤန့ၣ် သးဝံၣ်ကီၢ်ရ့ၣ် သုးရ့ၣ် 3502 သုးကျိၤခံအပှၤသုးဖိသ့ၣ်တဖၣ် ဖဲသဲကီဆဲး ကမါလီၢ်ကဝီၤ တၢ်ခီၣ်ခိၣ်တၢ်ဒုးအီၤတံာ်တာ်မံးနံး 40 ဝံၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအါအဃိ က့ၤဂုာ်ကွံာ်အသးအိၣ်န့ၣ်လီၤ. PDF ပှၤသုးဖိရှဲပျီတၢ်လီၢ်ကဝီၤဆၢကတီၢ် ထံၣ်ဝဲသုးမီၤစိရိၤပှၤသုးဖိအစိၣ်တစိၣ် သုးမီၤစိရိၤအပလဲအစိၣ်တစိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိသ့ၣ်တဖၣ်အိၣ် G3 အကျိတခိၣ်, ကၣ်ဝဲအကျိတခိၣ်, ကျိချံဒၢလွံၢ်ခါ, ကၣ်ဝဲအကျိချံ 42 ဖျၢၣ်, ပှၤကွံာ်အစုမ့ၣ်ပိၢ်ခံဖျၢၣ်, ဃဲၣ်တဘ့ၣ်, နီၣ်ဂံၢ်ခိၣ်ဂီၤခံခါ, ဖီတဖျၢၣ်စ့ယဲၢ်ကလီၢ် 28,000 ဒီး ခိၣ်ဂီၤတခါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် သ့ၣ်ခိၣ်အသဝီ တၢ်ဒုးတၢ်မဲာ်ညါအတီၢ်ပူၤ စဲးပထ့ဘၢၣ်လါထီၣ် 1 သီ 30 အနံၤ ထီၣ်ထီၣ်ဃ့ၢ်သုးမီၤစိရိၤပှၤသုးဖိလွံၢ်ဂၤန့ၣ် ဟဲဝဲနုာ်တၢ်ကပီၤလၢ ကညီဒီကလုာ်တၢ်ပူၤဖျဲးအသုးမုၢ် KNLA သုးရ့ၣ် သုးက့လွံၢ် သုးရ့ၣ် 11 အပှၤသုးဖိသ့ၣ်တဖၣ်အိၣ်န့ၣ်လီၤ. အီးကထိဘၢၣ်လါထီၣ် 1 သီ သနာ်က့ သုးမီၤစိရိၤပှၤသုးဖိထီၣ်သုးတၢ်သိၣ်လိသီ စံၣ်လီၤခံဂၤန့ၣ် ထီၣ်ထီၣ်ဃ့ၢ်ဒီးဟဲဝဲနုာ်တၢ်ကပီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိလၢဟဲဝဲနုာ်တၢ်ကပီၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲလၢ ခလရ 280 သုးရ့ၣ်အသုးတၢ်လီၢ်ကဝီၤဒီး အဝဲသ့ၣ်ဘၣ်တၢ်ဖီၣ်ဆူၣ်န့ၢ်အီၤသုး အဆၢကတီၢ်န့ၣ် ဘၣ်တၢ်ဖီၣ်န့ၢ်အီၤဒီး တၢ်ဒံးထီၣ်သုးတၢ်သိၣ်လိဝံၤ တၢ်ဆှၢထီၣ်အီၤလၢ သ့ၣ်ခိၣ်အသဝီ သုးတၢ်မဲာ်ညါ တၢ်ဒုးတၢ်မဲာ်ညါတၢ်လီၢ်ကဝီၤတခီပၤဒီး အဝဲက့ၤသ့ခဲအံၤန့ၢ်ဘၣ်ဝဲတၢ်ခွဲးတၢ်ယာ်ဒီးထီၣ်ထီၣ်ဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအိၣ်အဂၤ 70 တၢ်လီၢ်ကဝီၤလၢ ဘံၣ်ဘဲအရူလီၢ်ကဝီၤဒီး လူဝ့ၢ်မူကၠံကၠံအရူလီၢ်ကဝီၤန့ၣ် စဲးပထ့ဘၢၣ်လါထီၣ် 1 သီ 30 ဂီၤခီ 6 နၣ်ရံၣ် မံးနံး 30 ဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ်ဝဲနုာ်ဒုးဝဲဒီး တၢ်ဒုးတံာ်တာ် 2 နၣ်ရံၣ်အိၣ်န့ၣ်လီၤ. တၢ်ဒုးတဘျီအံၤ ဒီနၣ်သုးကျိၤ 3 KPDF အပှၤသုးဖိ, ဒီနၣ်သုးကျိၤ 7 LPF အပှၤသုးဖိ, Federal ဒိဝဲၢ်အပှၤသုးဖိ, FPF, တဝဲၢ်ကီၢ်ရ့ၣ် ဂၢၤသးအသုး DDPDF အပှၤသုးဖိ, ယၤမညးအသုးမုၢ် RMA ပှၤသုးဖိ ပာ်ဖှိၣ်လီၤအသးဒုးဝဲဒီး တၢ်ဒုးအတီၢ်ပူၤန့ၣ် သုးပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၢဘလူးကီၢ်ဆၣ် အီးကထိဘၢၣ်လါထီၣ် 1 သီ မုၢ်နၤခီ နၣ်ရံၣ် 10 ဆၢကတီၢ် ထၢကီအသဝီဒီး ဒၢဘ့ၣ်အသဝီအကဆူး အူဒီအသဝီ သုးမီၤစိရိၤတၢ်မဲာ်ချံအသုးတၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဝဲနုာ်ဒုးဝဲဒီး သုးမီၤစိရိၤအတၢ်မဲာ်ချံသံကွံာ်ခံဂၤဒီး ဖီၣ်န့ၢ်ဝဲသုးမီၤစိရိၤတၢ်မဲာ်ချံအကဲဃုဂၤအိၣ်န့ၣ်လီၤ. သုးမီၤစိရိၤတၢ်မဲာ်ချံအိၣ်န့ၣ် မၤန့ၢ်ဝဲ G3 အကျိသၢခိၣ်, ကၣ်ဝဲအကျိခံခိၣ်, ပၠၣ်ဆီအကျိခံခိၣ်ဒီးဘၣ်ဃး ကျိချံဝၣ်သးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ ကၢဘလူးကီၢ်ရ့ၣ် ပကဖ တၢ်ဒုးဂဲၤဃုာ်သုးရ့ၣ်အပှၤသုးဖိ, ကၢဘလူးကီၢ်ရ့ၣ် PDF သုးရ့ၣ် 3 ပှၤသုးဖိ, လီၢ်ကဝီၤ ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပၣ်ကီၢ်ဆၣ်အမုၢ်လီၤတခီပၤ အီးကထိဘၢၣ်လါထီၣ် 2 သီ မုၢ်ဆါအံၤဂီၤခီ 7 နၣ်ရံၣ်ဆၢကတီၢ် တဒါအူသုးမီၤစိရိၤ သုးကဘီယူၤသန့တၢ်လီၢ်ကဝီၤ ဝၤထၢၣ်ကဘီယူၤတစိၤန့ၣ် တၢ်ဒုးတအိၣ်ဘၣ် သဝီသ့ၣ်တဖၣ်အကိးညါပူၤ ဟဲတ့ၢ်လီၤဝဲဒၣ် မ့ၣ်ပိၢ်ခဲလၢာ်ခဲဆ့ 46 ဖျၢၣ်အိၣ်ဒီး ဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.